တၢ်ကစီၣ်လၢယအဲၣ်ဒိးဖးဖျါထီၣ်အီၤလၢတနံၤအံၤန့ၣ် ဘၣ်ဃးဒီး မၠးဝတံၣ်ကီၢ်ရ့ၣ် ပၢၤကီၢ်ရူဘၣ်တၢ်လဲၤခးအီၤ အကစီၣ်ဟူထီၣ်သါလီၤလၢတၢ်ချၢအဃိ ပၢၤကီၢ်သုးတဖၣ် ဘၣ်တၢ်သမံသမိးအီၤ, ဒီးတၢ်ကစီၣ်အံၤန့ၣ်မ့ၢ်ဝဲဒၣ် KIC တၢ်ကစီၣ်. မုၢ်နံၤလါစဲးပထ့ဘၢၣ် 7 သီ 2023 နံၣ် မၠးဝတံၣ်ကီၢ်ရ့ၣ် ပၢၤကီၢ်ရူဘၣ်တၢ်လဲၤခးအီၤအဂ့ၢ်အံၤ မ့ၢ်လၢလီၤပျံၤလီၤတဲာ်စိအတၢ်ကလုၢ် တၢ်ဂီၤဒီးတၢ်ဂ့ၢ်တၢ်ကျိၤတဖၣ် ဟူထီၣ်သါလီၤဝဲ တုၤဝဲဒၣ်ဆူတၢ်ချၢအဃိ ကညီကီၢ်စဲၣ်ပၢၤကီၢ်ရူဒီး ပၢၤကီၢ်အပှၤမၤတၢ်ဖိလၢအအိၣ်လၢကီၢ်ရ့ၣ် ကီၢ်ဆၣ်အပတီၢ်တဖၣ် ဘၣ်တၢ်သမံသမိးအီၤအဂ့ၢ်န့ၣ် ပသ့ၣ်ညါဘၣ်လၢ ဂံၢ်ခီၣ်ထံးတၢ်ကစီၣ်လၢအဘူးဒီး ကီၢ်စဲၣ်ပၢၤကီၢ်တဖၣ်အအိၣ်န့ၣ်လီၤ. ဖဲလါစဲးပထ့ဘၢၣ် 3 သီ ဘၣ်ဖဲဟါခီအနံၤန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA ဒီးအသုးပာ်ဖှိၣ်တဖၣ် လဲၤတီၢ်လီၤဝဲဒၣ် drone အမ့ၢ်ပိၢ်ဖဲ မၠးဝတံၣ်ကီၢ်ရ့ၣ် ပၢၤကီၢ်ရူအဃိ ပၢၤကီၢ်ခိၣ်နၢ်ဒီး ပၢပြးခိၣ်နၢ်အပတီၢ်ဃုဂၤ သံဝဲဒီးဘၣ်ဒိဝဲအဂၤ 10 တၢ်ဂ့ၢ်အံၤ တၢ်ဂ့ၢ်တၢ်ကျိၤတၢ်ကစီၣ်တဖၣ် ရၤလီၤအသးဆူတၢ်ကစီၣ်သန့တဖၣ်အအိၣ်အဃိ ပၢၤကီၢ်လၢအအိၣ်ဖဲကညီကီၢ်စဲၣ်အပူၤ ကီၢ်ရ့ၣ်ကီၢ်ဆၣ်အပတီၢ်တဖၣ် ဘၣ်တၢ်သမံသမိးအီၤ အဂ့ၢ်ဂံၢ်ခီၣ်ထံးတၢ်ကစီၣ်လၢအဘၣ်ထွဲဒီး ပၢၤကီၢ်တဖၣ် တဲဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. ပဘၣ်တၢ်ဟဲတၢၤလီၤပှၤဒီး drone လီၤ. တၢ်ပိာ်ထီၣ်ဖးထီၣ်ဝဲဒၣ်လီၤ. ပၢပြးခိၣ်နၢ်အပတီၢ်ဒီးပၢၤကီၢ်ခိၣ်နၢ်အပတီၢ်သံဝဲအိၣ်ဝဲဒၣ်လီၤ. ဘၣ်ဒိနးဝဲလီၤ. တၢ်ဂ့ၢ်သ့ၣ်တဖၣ်အံၤ ဖဲတၢ်ဆှၢဝဲဒၣ်လီၤပျံၤ တၢ်တဲလီၤအီၤဒီး လီၤတဲာ်စိအဆၢကတီၢ် တၢ်ဂ့ၢ်တၢ်ကျိၤလၢအကဲထီၣ်သးတဖၣ် တၢ်ဒိတၢ်ဂီၤဝံၤ ဖဲတၢ်ဆှၢအီၤအဆၢကတီၢ် တၢ်ဂ့ၢ်တၢ်ကျိၤခူသူၣ်တဖၣ်အံၤ ရၤလီၤအသးဆူ တၢ်ကစီၣ်သန့ media တဖၣ်အအိၣ် လၢတခီနၣ်ရံၣ်အတီၢ်ပူၤအဃိ ဖဲမဟါအနံၤ ဒီတနံၤန့ၣ် ခိၣ်နၢ်လၢအအိၣ်လၢကီၢ်စဲၣ်အပတီၢ်တဖၣ် ဒုးလီၤတၢ်ဒီးသမံသမိးဝဲတၢ်ဂ့ၢ်အံၤဒီနံၤန့ၣ်လီၤ. တၢ်ဂ့ၢ်တၢ်ကျိၤတဖၣ်အံၤ ဘၣ်မနုၤအလဲၤတုၤဆူတၢ်ချၢ ပှၤမၤတၢ်ကစီၣ်တဖၣ်အအိၣ်လဲၣ်န့ၣ် သုကဘၣ်ဃုသ့ၣ်ညါ ပာ်ဖျါထီၣ်အီၤ, သုပာ်ဖျါထီၣ်မ့ၢ်တန့ၢ်ဘၣ်န့ၣ် တၢ်ကထုးကွံာ်သုလီၢ်သုလၤ တၢ်ကဟံးထီၣ်န့ၢ်သုဂ့ၢ်ဝီတဖၣ်အဂ့ၢ်န့ၣ် ကီၢ်စဲၣ်အပတီၢ်ခိၣ်နၢ်တဖၣ် ဒုးလီၤဃာ်လီၤဝဲဒၣ်အပၢၤကီၢ်လၢအအိၣ်လၢ ကီၢ်ရ့ၣ်ကီၢ်ဆၣ်အပတီၢ်တဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်လၢအဘူးဒီးပၢၤကီၢ်တဖၣ်စံးဝဲဒၣ်န့ၣ်လီၤ. KNLA ဒီးအသုးပာ်ဖှိၣ်တဖၣ် လဲၤခးဝဲဒၣ်မၠးဝတံၣ်ကီၢ်ရ့ၣ်ပၢၤကီၢ်စခါအဃိ သုးမီၤစိရိၤတကပၤဟဲတၢၤလီၤမ့ၣ်ပိၢ်ဒီး ကဘီယူၤဒီးခးလီၤဝဲဒၣ်ကျိဖးဒိၣ်တဖၣ် ဖဲလဲၤခးတီၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လၢ KNLA ဒီးအသုးပာ်ဖှိၣ်တဖၣ်စ့ၢ်ကီး ထုးထီၣ်ဟ့ၣ်ပလီၢ်ဝဲဒၣ် ပှၤလၢအမၤတၢ်လၢသုးမီၤစိရိၤအဂီၢ်တဖၣ်လၢ ကသုးကွံာ်အတၢ်လီၢ်တၢ်ကျဲဆူ တၢ်လီၢ်အဂၤ မ့ၢ်လၢအဝဲသ့ၣ်အိၣ်ဒံးဒီးအတၢ်ရဲၣ်တၢ်ကျဲၤလၢ ကလဲၤခးဒံးသုးကီၣ်ကးအတၢ်လီၢ်တၢ်ကျဲတဖၣ်အဃိန့ၣ်လီၤ. ဂံၢ်ခီၣ်ထံးတၢ်ကစီၣ်လၢအဘူးဒီးမၠးဝတံၣ်ပၢၤကီၢ်တခါစံးဝဲဒၣ်လၢ ပၢၤကီၢ်လၢအအိၣ်ဖဲမၠးဝတံၣ်တဖၣ်တနီၤန့ၣ် မ့ၢ်ပှၤလၢအအိၣ်ဟဲလၢတၢ်လီၢ်အဂၤတဖၣ်ဒီး ဟဲအိၣ်စ့ၢ်ကီးဒီးအဟံၣ်ဖိဃီဖိတဖၣ်အိၣ်ဝဲဒၣ်န့ၣ်လီၤ. ပှၤတဖၣ်အံၤ ဒုးကသုးလီၢ်သုးကျဲဆူတၢ်လီၢ်အဂၤအဂီၢ် တၢ်လီၢ်တအိၣ်အဃိ အအိၣ်ဒံးဝဲဒၣ်ဖဲပၢၤကီၢ်အတၢ်လီၢ်တဖၣ်န့ၣ်လီၤ. မ့မ့ၢ်လီၢ်ကဝီၤပၢၤကီၢ်တဖၣ်တခီ သုးကွံာ်အသးဆူကဝီၤဒ့တဖၣ်အပူၤဒီး ဆူတၢ်လီၢ်အဂၤ hinterland တဖၣ်အိၣ်ဝဲဒၣ်န့ၣ်လီၤ. မ့မ့ၢ်လၢခိၣ်နၢ်အဒိၣ်အထီအပတီၢ်တဖၣ်တခီ လဲၤအိၣ်လဲၤဆိးဝဲဒၣ်လၢ တည်းခိုခန်းတဖၣ် ဒီးလၢသုးခိၣ်ကီၢ်ဆၢ BGF အိၣ်တၢ်ဆိးတၢ်အလီၢ်တဖၣ်န့ၣ်လီၤ. ပၢၤကီၢ်ဖိတဖၣ်ဒုး တၢ်တဟ့ၣ်အခွဲးလၢကသုးအလီၢ်သုးကျဲဘၣ်ဒီး တၢ်မၢအဝဲသ့ၣ်အိၣ်ဒၣ်လၢပၢၤကီၢ်အကရၢၢ်အပူၤလၢတၢ်ဘံၣ်တၢ်ဘၢအဂီၢ်အဂ့ၢ် ဂံၢ်ခီၣ်ထံးတၢ်ကစီၣ်အံၤ စံးဝဲဒၣ်န့ၣ်လီၤ. တကီၢ်ခါခဲအံၤ ဖဲတၢ်လဲၤတၢၤလီၤဝဲဒၣ် drone မ့ၣ်ပိၢ်အဆၢကတီၢ် မၠးဝတံၣ်ကီၢ်ရ့ၣ် အပၢၤကီၢ်ခိၣ်ခံ အထက်ဝင်း ဒီးပၢၤကီၢ်ဖိတၢတဂၤတခီ မ့ၢ်လၢအဘၣ်ဒိနးအဃိ တၢ်ဆှၢအီၤဆူ ကၠီၣ်တဲၣ်တကပၤကမျၢၢ်တၢ်ဆါဟံၣ်တဖျၢၣ်ဒီး မ့မ့ၢ်လၢအဘၣ်ဒိအဂၤတဖၣ်တခီ တၢ်ကူစါယါဘျါဒၣ်အီၤဖဲ မၠးဝတံၣ်တၢ်ဆါဟံၣ်ဖးဒိၣ်အဂ့ၢ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. လၢတၢ်ကဲထီၣ်သးတဘျီအံၤအပူၤ သုးကီၣ်ကးအပှၤလၢအသံဃုဂၤလၢအမ့ၢ်ဝဲဒၣ် မၠးဝတံၣ်ကီၢ်ရ့ၣ်အပတီၢ်ပၢၤကီၢ်ခိၣ်နၢ် ပၢပြးခိၣ်နၢ်ဒီး ပှၤမၤတၢ်ဖိတဖၣ်အံၤ တၢ်ကမၤန့ၢ်အဝဲသ့ၣ်အတၢ်လဲၤပာ်လီၤ အဒဲဟီၣ်ခိၣ်အတၢ်ရဲၣ်တၢ်ကျဲၤအိၣ်ဝဲအဃိ တၢ်ပာ်လီၤအါထီၣ်ဝဲဒၣ်တၢ်ဘံၣ်တၢ်ဘၢတဖၣ်ဒီး တၢ်မၤဝဲဒၣ်တၢ်သမံသမိးလၢမၠးဝတံၣ်ဝ့ၢ်ပူၤ အါထီၣ်ဝဲအဂ့ၢ်န့ၣ် လီၢ်ကဝီၤဖိလၢအအိၣ်လၢမၠးဝတံၣ်အပူၤတဖၣ် စံးဝဲဒၣ်န့ၣ်လီၤ.